နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ် တၢ်တနၤညါ ယအိၣ်ဒီးတၢ်ကစီၣ်တခါနၤ, အနီၢ်ကီၢ်န့ၣ်ဒုး ယထံၣ်လၢသုးခိၣ်စီၤကီၢ်အဝဲဖီၣ်လီၤဝဲဒၣ် video ဒီးအဂ့ၢ်အကျိၤဃီန့ၣ် မ့ၢ်တဲဝဲတတဲဝဲဃီ ယဲယကနၣ်ပယီၤတသ့ဘၣ်. အါတက့ၢ်အဝဲ အမ့ၢ်ဖီၣ်လီၤတၢ်အဝဲမၤလၢပယီၤကျိာ် အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒုး လီၤဂာ်ဘၣ်ယၤလၢပယီၤတၢ်ကစီၣ်သနာ်က့ ဖီၣ်လီၤ တဲလီၤဝဲဒၣ်ရးမးအဃိန့ၣ်ဒီး အဝဲ တံၤသကိး လၢအဲၣ်ဘၣ်ယၤတဂၤ အဝဲမၤစၢၤ ဒုးကဲထီၣ်န့ၢ်ယၤလၢပှၤကညီအကျိာ်န့ၣ်လီၤ. တၢ်ကစီၣ်တခါန့ၣ် ကွဲးဝဲဒၣ်ခိၣ်တီ တဲဝဲဒၣ်လ့က့ၢ်ကီးဟီၣ်ကဝီၤတၢ်ဒုးခီၣ်ချ့သုးရ့ၣ် ခမရ 209 ဘၣ်ဒိဆါ ဒီးဂုၤက့ၤအခံ တၢ်မၤန့ၢ်ကျိချံပှၤသၣ်အါအါဂီၢ်ဂီၢ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ယဆိကမိၣ်ဒၣ်ကျိချံပှၤသၣ်တခါန့ၣ်ဒုး ကမ့ၢ်တခါဃီလၢ ပထံၣ်လၢသုးခိၣ်စီၤကီၢ်ဖီၣ်လီၤဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး ကွဲးလီၤဝဲဒၣ်ဖဲလါနိၣ်ဝ့ဘၢၣ် 2 သီ 2025 တၢ်ကစီၣ်ခီၣ်ထံးခီၣ်ဘိဃီန့ၣ်ဒီး လၢ People Spring အတၢ်ကစီၣ်န့ၣ်လီၤ. ဒီးအဝဲဒၣ် ယံာ်ယံာ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ ကကတဘျီ အဃိန့ၣ်ဒီး ပသးခုလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲကညီကီၢ်စဲၣ် လ့က့ၢ်ကီးဝ့ၢ်သီ အကပၤ တၢ်ဒုးဆူၣ်မး ဒီးသုးကီၣ်ကးအသုးတြိၤနီၣ်ဂံၢ် 22 အစုတီၤဖီလာ် လၢအမ့ၢ်ခီၣ်ချ့သုးရ့ၣ် 209 အံၤ ဘၣ်ဒိဆါဝဲ ဒီးဂုၤက့ၤလီၢ်ခံ ဒီးဘၣ်တၢ်မၤန့ၢ်အဝဲသ့ၣ်ကျိချံပှၤသၣ်အါအါဂီၢ်ဂီၢ်အဂ့ၢ်န့ၣ် ပျီပူၤသုးဖိ ဒီးဂံၢ်ခီၣ်ထံး တၢ်ကစီၣ်စံးဝဲန့ၣ်လီၤ. တၢ်တခါန့ၣ်ဒုး တလိၣ်တဲလၢၤဘၣ် တၢ်အုၣ်သးဖျါခြၢကလာ်လံ လၢ video အပူၤ အဝဲန့ၣ်ဒုးမ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသး သီသီလီၤ. ကွဲးကဒီးဝဲဒၣ် တဲဝဲတၢ်ဒုးဆူၣ်ဒိၣ်မး ဖဲလ့က့ၢ်ကီးလီၢ်ကဝီၤအကပၤ ဒီးဖဲအပူၤကွံာ်လါအီးကထိဘၢၣ် 31 သီအနံၤန့ၣ် တၢ်ဒုးကဲထီၣ်အသးလၢသုးတြိၤနီၣ်ဂံၢ် 22 စုတီၤဖီလာ် ခီၣ်ချ့သုးရ့ၣ် 209 ဒီးတၢ်ပၢၢ်ဆၢသုးပာ်ဖှိၣ်အဘၢၣ်စၢၤ ဖဲယ့ၣ်သ့ၣ်ကူအကပၤန့ၣ်လီၤ. ဖဲတၢ်ဒုးဝဲန့ၣ်အပူၤ ခီၣ်ချ့သုးရ့ၣ် 209 ဘၣ်ဒိဆါအဃိ ဂုၤက့ၤအလီၢ်ခံဝံၤ အဝဲသ့ၣ်အသံကၠိၣ် ဒီးကျိချံပှၤသၣ်တဖၣ်အိၣ်လီၤတဲာ်ကွံာ်ဝဲ အါအါဂီၢ်ဂီၢ်န့ၣ် တၢ်ပၢၢ်ဆၢသုးဖိ ဒီးသုးဂံၢ်ဝီဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. ဟဲထီၣ်ပှံၤဝဲဒၣ်အါအါဝံၤဘျီန့ၣ်ဒီး နီၣ်တိဒီးပဝဲဒၣ် ပပှၤသုးဖိအိၣ်ခိးသဂၢၢ်တူၢ်လိာ်ခီၣ်ဆၢအီၤဝံၤဘျီန့ၣ်ဒီး က့ၤစံၣ်ဝဲဒၣ်သၢ က့ၤဝံက့ၤဝဲတလၢာ် က့ၤကၠီၤက့ၤဝဲတလၢာ် ပဲာ်တ့ၢ်ပာ်တ့ၢ်ဝဲအတၢ်န့ၣ် ဘၣ်နၤဘၣ်ယၤနာ်က့ ယဲယတဝံဘၣ် ပှၤတဂၤ ပှၤလူၤဃာ်နၤ ထုးထုးနကဝံဒီးနကျိချံပှၤသၣ်တကုဒုး အယတမၤက့ဘၣ် ယပဲကွံာ်ယတၢၤထဲယကစၢ်တဂၤက့လီၤ အဝဲန့ၣ် အဃိသတးဒီး ယကနၣ်ဃီၤဒီးပှၤတဖုန့ၣ်ဒုးဘၣ်ဒီး အတၢ်ဘၣ်သဂၢၢ် အတၢ်ထံၣ်ဘၣ်န့ၣ် ကမၤသးကကန့ၣ်လီၤ ပှၤလူၤခးအီၤအဃိန့ၣ်ဒီး ဝံဝဲဒၣ်ကၠီၤဝဲဒၣ်တန့ၢ်လၢၤဘၣ်ဒီး ပာ်တ့ၢ်ကွံာ်ဝဲဒၣ်သုဘၣ်န့ၣ် ဒီးဘၣ်နီတမံၤဘၣ် လၢခံနဟဲဝံမ့ၢ်အါဆါဃီဝံၤဘျီန့ၣ်ဒီး ယတဲနၤ နဟဲဝံန့ၣ် နဟဲပာ်တ့ၢ်ဝံၤဘျီန့ၣ် နက့ၤဃီတဘၣ်တၢ်နီတမံၤဘၣ် ပှၤတခးသုနီတထံၣ်ဘၣ် ယတဲနၤ နဆဲးကျိးဆိသုးခိၣ်စီၤကီၢ် နဆဲးကျိးသုသုးခိၣ်ဒးဘီကဲ ဝဲ ကျိချံဟဲပာ်လီၤဖဲအံၤနီၤ ယက့ၤဝံက့ၤတကဲလၢၤဘၣ် ခးယၤတဂ့ၤ ယကက့ၤလီၤဒၣ်ယဲကစုဒုလီၤ ဝံလီၤ ယတဲနၤ အဝဲန့ၣ်ဘီလၢတၢ်ဘှံးသးက့ၤလီၤသုကစုဒုဒၣ်ဝဲန့ၣ် မ့တမ့ၢ်ဘၣ်ဃီဒီး မၢပှၤခးပိၢ်ထီၣ်န့ၢ်သုကျိနီၣ်ဂံၢ် 25 ထံၣ် ခးအါလၢကျိချံ လၢခံနမၤဝဲကန့ၣ်န့ၣ် ယတဲနၤအပိၢ်ဘၣ်ကတၢၢ်လီၤ. တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်အသံကၠိၣ်အိၣ်တ့ၢ် ကျိချံပှၤသၣ်အိၣ်တ့ၢ်လီၤန့ၣ် သုးဖိလၢအပၣ်ဃုာ်လၢတၢ်ဒုးအဝဲန့ၣ်အပူၤတဂၤစံးဝဲန့ၣ်လီၤ. အဝဲန့ၣ်ပှၤသုးဖိလၢအပၣ်လၢတၢ်ဒုးတဂၤနီၤ အခီပညီန့ၣ် ဒုးထံၣ်ဘၣ်ဝဲဒၣ်တၢ်လၢအကဲထီၣ်သးသ့ၣ်တဖၣ်လၢအနီၢ်ကစၢ်ဒၣ်ဝဲမဲာ်ချံ အဃိသတးဒီးန့ၣ်ဒီး တဲပၠးဘၣ်ဝဲဒၣ်တၢ်ကစီၣ်န့ၣ်လီၤ. သုးက့ဃုဟီၣ်ကဝီၤ သုးဂ့ၢ်ဝီတၢ်ကစီၣ်ဂံၢ်ခီၣ်ထံးစံးဝဲ သုးတြိၤ 22 သုးတြိၤခိၣ်ဒုး ဘၣ်ကွၢ်ဆၢၣ်မဲာ်တၢ်ဒုးမဲာ်သၣ်အကပၤအါမးလီၤ. န့ၢ်ဘၣ်အန့ၣ် ဘၣ်တၢ်ပာ်ပနီၣ် မၤနီၣ်မၤဃါအီၤဖဲ လါအီးကထိဘၢၣ် 31 သီ ဖဲသုးတြိၤနီၣ်ဂံၢ် 22 ဘၣ်ဒိဆါအကတီၢ်န့ၣ်လီၤ. ဒုးယၤနီၣ်ဂံၢ် 32 လၢအမ့ၢ်ခ့ဘှ့သူသုးကျိၤတခီ ဖဲနိၣ်ဝ့ဘၢၣ်ထီၣ် 2 သီ ဟါခီလီၤန့ၣ် ပထံၣ်ဘၣ်လၢအဝဲသ့ၣ်ပာ်ဖျါထီၣ်ဝဲ တၢ်ဂီၤမူပူၤ လၢအဝဲသ့ၣ်မၤန့ၢ်ကျိချံပှၤသၣ်အါအါဂီၢ်ဂီၢ်န့ၣ်လီၤ. ဖဲလါအီးကထိဘၢၣ် 31 သီအနံၤ တၢ်ဒုးကတီၢ်ခီဖျိလၢသုးကီၣ်ကးအသုးတဖၣ်ခးတၢ်အဃိ အဝဲသ့ၣ်အကျိသၣ် 120 မမတဖျၢၣ် လဲၤလီၤတဲာ်ဘၣ်ဝဲလၢ တရူးစဲး တၢ်ဖံးတၢ်မၤအမ့ၣ်အူကိဒၣ် ကွဲးဝဲဒၣ်လၢယိၤကျိာ်န့ၣ် โกดังเก็บดอกไม้ไฟ လၢအအိၣ်လၢ ဖလူလၢ DKBA အတၢ်ပၢအဖီလာ် ဒီးအူသံအီၣ်ထီၣ်တၢ် ဒီးပိၢ်ဖးကဲထီၣ်အသးန့ၣ် တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်တခါန့ၣ်ဒုးကဲတၢ်ကစီၣ်လၢအဂၤတခါလံခါနၤ, မ့မ့ၢ်လၢမုၢ်ကီၢ်တခါန့ၣ်ဒုး အဝဲကွဲးဖျါထီၣ်ဝဲဒၣ်လၢပယီၤသုး လၢသုးတြိၤ 22 အစုတီၤဖီလာ်ခံဝးခွံ ပှၤသ့ၣ်တဖၣ်န့ၣ်ဒုးတဲဝဲဒၣ်ဘၣ်ဒိဘၣ်ထံးဖးန့ၣ်လီၤ. မ့မ့ၢ်လၢ 22 အသုးတြိၤခိၣ်န့ၣ်ဒုး ဘၣ်သဂၢၢ်ဒီးအဝဲဒၣ်တၢ်ဒုးအမဲာ်သၣ်အကပၤကပၤက့လီၤ တဲဝဲ. တၢ်န့ၣ်ဒုးဘၣ်ဒီးအဝဲအ့ၣ်လူနးနး အ့ၣ်ကတံၤနးနးက့လီၤ. တိဝဲဒၣ်ကိးဖုဒဲးလီၤ. ဒီးပှၤလၢအပာ်ဖျါထီၣ်တၢ်အကျါန့ၣ်ဒီး မ့ၢ်ဝဲဒၣ်ခ့ဘှ့သူအသုးကျိၤသ့ၣ်တဖၣ် အသုဝဲ ဖီၣ်လီၤစ့ၢ်ကီးဝဲဒၣ်တၢ်ဂီၤမူ ဒီးပာ်ဖျါထီၣ်စ့ၢ်ကီးဝဲဒၣ် တၢ်ကဲထီၣ်သး တၢ်တခါအံၤန့ၣ် ဆိကမိၣ်ကမ့ၢ်ခ့ဘှ့သူပာ်ဖျါထီၣ်ဝဲဘၣ်ဃးဒီး ပယီၤသုးခးလီၤကျိချံ 120 မမ လဲၤလီၤတဲာ်ဝဲဒၣ်လၢပှၤပာ်ဝဲဒၣ် โกดังเก็บดอกไม้ไฟ မ့ၣ်အူအကိဒၣ် တၢ်န့ၣ် ပကတဲဒ်လဲၣ် မ့မ့ၢ်လၢ ดอกไม้ไฟ န့ၣ် အဝဲကဲဝဲဒၣ် ပကတဲဒ်လဲၣ် ဘျးအံၣ်ဘျးဆံၣ်လၢပှၤတ့ထီၣ်ဝဲဒၣ် လၢပှၤဒွဲၣ်ဝဲဒၣ် လၢ ลอยกระทง ဧါ လၢမူးလၢပှဲၤဧါသ့ၣ်တဖၣ်န့ၣ်အလီၢ် အတၢ်န့ၣ်တဲဝဲလဲၤလီၤတဲာ်ဘၣ်ဝဲဒၣ်ဖဲန့ၣ်န့ၣ် အအိၣ်လၢ DKBA အတၢ်ပၢလီၤ. အဃိသတးဒီးန့ၣ်ဒီး အတၢ်ပအူအီၣ်ပိၢ်ဖးဝဲဒၣ် ပှၤတၢ်မညီန့ၣ်အူအီၣ်ကၢ်မး ပှၤတဂၤ ယိၤအရူငါလၢတ့ဝဲဒၣ်လၢဒၢးပူၤသ့ၣ်တဖၣ် တၢ်ပိၢ်ထီၣ်ကိးနံၣ်ဒဲး ယတဲနၤ ပှၤဟံၣ်ကစၢ်လီၤမၢ်ပှၤဃုတဘၣ်လၢၤဘၣ် တုၤခါအံၤန့ၣ်အိၣ်ဒံး တၢ်တခါန့ၣ် အဃိသတးဒီးတၢ်အိၣ်ဝဲထဲဘျးအံၣ်ဘျးဆံၣ်လဲၣ်လဲၣ်ဒီး တိလိာ်သးတမ့ၣ်အူဒုးအဲၣ်ဝဲဒၣ်ယၤဒီး တၢ်တခါန့ၣ် ယဆိကမိၣ်ကမ့ၢ်လီၤတၢ်ဂ့ၢ်လၢအဂၤတခါကဒီး ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သုးကရူၢ်အံၤ စးထီၣ်လၢလါစဲးပထ့ဘၢၣ် 23 သီအနံၤန့ၣ် ဟဲထီၣ်ဝဲလၢလ့က့ၢ်ကီးဟီၣ်ကဝီၤသုးတြိၤ နီၣ်ဂံၢ် 22 အစုတီၤဖီလာ် သုးရ့ၣ်သၢရ့ၣ်ဝံၤ နီၤဖးလီၤကဒီးဝဲ ဒုးယၤသၢဘ့ၣ်ဝံၤ ဟဲထီၣ်ဝဲန့ၣ်လီၤ. ဒုးယၤ 221, ဒုးယၤ 222, ဒုးယၤ 223 ဒီးဒုးယၤတဘ့ၣ်စုာ်စုာ်န့ၣ် အပှၤကအိၣ်ဝဲ 400 ဘျဲၣ်, ဒီးပှၤနီၣ်ဂံၢ်လၢသုးတြိၤဝဲအံၤ အိၣ်ခဲလၢာ် 1200 ဒီးဟဲထီၣ်ဝဲန့ၣ် တၢ်ပၢဆှၢ သုးပာ်ဖှိၣ်ဒုးယၤရဲၣ်ကျဲၤမူဒါခိၣ် သုးခိၣ်သူရစီၤဒးဘီစံးဘၣ် People's Spring ဖဲလါအီးကထိဘၢၣ် 23 သီအနံၤန့ၣ်လီၤ. တၢ်တခါန့ၣ်ဒုး ယတဲဂ့ၤဘၣ်တမူတကိးသ့ၣ်တဖၣ်လံ လၢသုးခိၣ်ဒးဘီ အဝဲပာ်ဖျါထီၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးခဲလၢာ်ခဲဆ့န့ၣ်ဒီး ကအိၣ်တဘီန့ၣ်တဘီန့ၣ် လၢအသုဝဲသ့ၣ်တဖၣ်ဟဲထီၣ်တၢ်ဒုးလၢဟီၣ်ကဝီၤဖဲဖဲအံၤ လၢတၢ်တဘျီညါအံၤ ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါ ကညီကီၢ်စဲၣ်လ့က့ၢ်ကီးဟီၣ်ကဝီၤ ပယီၤသုး အသုးတြိၤနီၣ်ဂံၢ် 22 စုတီၤဖီလာ် ဒုးယၤသၢဘ့ၣ် လၢအပှၤအဂံၢ်ဘါကအိၣ် 1200 ဘျဲၣ်အံၤ ဟဲထီၣ်ဝဲသုးတြိၤ ဒီးလါတလါ ဒီးလၢတလါအတီၢ်ပူၤ တၢ်ဒုးန့ၣ် အပှၤသံ 150 ဃၣ်ဃၣ် ပၣ်ဃုာ်ဒီးသုးရ့ၣ်ခိၣ်ခံတဂၤ, ဒီးအပှၤဘၣ်ဒိဝဲ 200 ဃၣ်ဃၣ်, ဒီးလၢအဝဲသ့ၣ်တကပၤ ဘၣ်ဒိဆါဝဲန့ၣ် ဒုးယၤ 32 ဒုးယၤရဲၣ်ကျဲၤမူဒါခိၣ် သုးခိၣ်သူရစီၤဒးဘီစံးဝဲန့ၣ်လီၤ. အဝဲန့ၣ်ဒီးတၢ်ပာ်ဖျါလၢ သုးခိၣ်ဒးဘီန့ၣ်လီၤ. ဝံၤဘျီန့ၣ် ကွဲးက့ၤဝဲဒၣ်လၢအကတၢၢ်လ့က့ၢ်ကီးတၢ်ဒုးတလါအတီၢ်ပူၤ လၢပယီၤသုးတကပၤဟဲက့ၤဟ့ၣ်လီၤအသးလွံၢ်ဂၤ ပၣ်ဃုာ်ဒီးတၢ်စုကဝဲၤ ဒီးလၢတၢ်ဒုးပျီပူၤ တၢ်မၤန့ၢ်တၢ်စုကဝဲၤယဲၢ်ခိၣ် ဒီးဖီၣ်န့ၢ်ပယီၤသုးတဂၤန့ၣ် အဝဲစံးဝဲန့ၣ်လီၤ. ပယီၤသုးအံၤ လၢလ့က့ၢ်ကီးကဝီၤတၢ်ဒုးအပူၤန့ၣ် သူဝဲပှၤသုးဖိသီတဖၣ် လၢအဘၣ်တၢ်ကိးအီၤလၢကမျၢၢ်တၢ်ဘၣ်ကဲသုးတဖၣ်အါကတၢၢ်န့ၣ်လီၤ. အဝဲစံးဝဲန့ၣ်လီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး တၢ်ကစီၣ်လၢအဝဲ လီၤထုးန့ၢ်သူၣ်ထုးန့ၢ်သးန့ၣ် ဒုးမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢသုးတြိၤခံ ဒ်လဲၣ် သုး တရိးနီၣ်ဂံၢ် 22 အစုတီၤဖီလာ် ကိးဝဲဒၣ်သုးရ့ၣ်ခံဝးခွံ အတၢ်ဟူးတၢ်ဂဲၤတဘျီညါအံၤလီၤ. လၢသုဝဲသ့ၣ်တဖၣ်ဟဲဒီးပာ်တ့ၢ်လီၤန့ၢ် ပဝဲဒၣ်သ့ၣ်တဖၣ်လၢတၢ်ချံတၢ်သၣ်တၢ်စုကဝဲၤသ့ၣ်တဖၣ် ဒီးတၢ်ဘျုးတၢ်ဖှိၣ်ဒိၣ်မးလီၤ. ဘၣ်မနုၤဃိသတးလဲၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ်ဒီး တၢ်ချံတၢ်သၣ်သ့ၣ်တဖၣ် ပမ့ၢ်မၢလီၤလၢယိၤအိၣ်န့ၣ်ဒီး ဘၣ်ဘျီဘျီပှၤဟဲဆှၢန့ၢ်ပှၤတုၤအိၣ်က့ၤ, အတတုၤဘၣ်တအိၣ်က့ၤ, ပှၤကိးဖှီၣ်လၢကျဲတအိၣ်က့ၤ, အဃိသတးဒီးန့ၣ်ဒီး ထဲကဲထီၣ်တၢ်ကီတၢ်ခဲလီၤ. တဝီညါန့ၣ်ဒီး တၢ်ဆိၣ်ဂ့ၤဆိၣ်ဝါလီၤ. လၢခံန့ၣ်ဒီး ဒ်သိးလၢယတဲလီၤ ဟ့ၣ်ကူၣ်ဟ့ၣ်ဖး နဟဲတုၤန့ၣ် နပာ်လီၤဖဲသ့ၣ်ခီၣ်ထံးန့ၣ် နတဲကျၢက့ၤပပှၤန့ၣ် ပပှၤလဲၤဟံးန့ၢ်ဝဲဒၣ်ဒီးဝံၤလီၤ. အဝဲန့ၣ်ဘီလၢတၢ်သံတၢ်ပှၢ်တၢ်ဘၣ်ဒိဘၣ်ထံး မနုၤမတၤသ့ၣ်တဖၣ်ကဲထီၣ်, ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.